အိၣ်ဆူၣ်အိၣ်ချ့နီၤ ကိးဂၤဒဲး, ပထံၣ်လိာ်သးအသီတနံၤတနံၤအံၤ မၤၡးအသီ 30, မၤၡးလဲၤလံနီၤ 2025, ကတဲလိာ်သးတၢ်ကစီၣ်တဟါညါအံၤ ယကတဲဝဲဒၣ်တၢ်ကစီၣ်တဟါညါအံၤလၢ တၢ်ဂ့ၢ်ခိၣ်တီလၢအဂၤတခါမ့ၢ်နီၤ ယတတဲလၢ Russia Ukraine ဘၣ်, သနာ်က့ ယကတဲဝဲဒၣ် ဒ်လဲၣ် Cambodia ဒီး ကၠီၣ်တဲၣ်မ့ၢ်နီၤ Cambodia ကၠီၣ်တဲၣ်အတၢ်ဘၣ်ဂ့ၢ်ဂူာ်တစဲးတမှဲၤန့ၣ်လီၤ. ပသ့ၣ်ညါဝဲဒၣ်လီၤနီၤ ပှၤလၢအ follow ဝဲဒၣ်တၢ်ကစီၣ်မ့ၢ်ဘၣ်ဃးဝဲလၢကၠီၣ်တဲၣ်ဒီး Cambodia တၢ်ဂ့ၢ်န့ၣ် သုကသ့ၣ်ညါဝဲဒၣ်လၢခီဖျိသးလၢကီၢ်ဆၢ အဝဲဒၣ်ကီၢ်ဆၢအိၣ်တခါယါ အအိၣ်ဝဲဒၣ်ဒီးတၢ်သူၣ်ထီၣ်လၢခံလၢပျၢၤ တၢ်သူၣ်ထီၣ်လီၢ်လံၤမ့ၢ်နီၤ, အဝဲသ့ၣ်ခီဖျိသးလၢအဆၢတလီသ့ၣ်တဖၣ်န့ၣ် တၢ်ဒိးန့ၢ်အီၤတရှဲတလဲဘၣ်, ဒီး ခဲခဲအံၤဒုး ဖျါသးလၢ ယိၤအီၤတတဲဝဲဒၣ် ဘၣ်ဃးလၢတၢ်သူၣ်ထီၣ်လီၢ်လံၤဖျၢၣ်န့ၣ်မ့ၢ်နီၤ အကဲဝဲဒၣ်တၢ် ပတဲလဲၣ် တၢ်သူၣ်ထီၣ်လၢခံလၢပျၢၤတဖျၢၣ်န့ၣ်မ့ၢ်နီၤ, တဲဝဲဒၣ်လၢ ယိၤအီၤတဲဝဲသးတၢ် Cambodia တဲဝဲသးတၢ်, နတၢ်ယတၢ်လီၤဒီး အဝဲ ယိၤအီၤလဲၤဆီလီၤသုး Cambodia ဟဲဆီလီၤသုး, ဒီးဘၣ်သ့ၣ်သ့ၣ်ဒ်သိးပတဲန့ၣ်နီၤ အဝဲနၤတၢ်ယၤတၢ်ဒီးကသးမံတမံလိာ်သးဘၣ်ဒီး ကဒုးလိာ်သးသ့သ့, ဒီး ယိၤအီၤဒီးတပျံၤ Cambodia ဘၣ် Cambodia ဒီးတပျံၤဝဲဒၣ်ယိၤဘၣ်, သနာ်က့ဒီးပမ့ၢ်တဲအီၤန့ၣ် မ့ၢ်ဒုးလီၤန့ၣ် မ့ၢ်မတၤကနၢၤလဲၣ်, မ့ၢ်ဒုးလီၤမ့ၢ်မတၤကနၢၤလဲၣ်ဒီး ပတသ့ၣ်ညါဘၣ်, တဒုးဒံးဘၣ်, သနာ်က့ဒီး တၢ်လၢတၢ်ဒုးမ့ၢ်န့ၣ် အဝဲမ့ၢ်ကဲထီၣ်သးန့ၣ် ပှၤလၢကသံန့ၣ် မ့ၢ်ဒၣ်ကမျၢၢ်ထံဖိကီၢ်ဖိလီၤ. ဒီးအဝဲပကတဲသးနီၤ ဘၣ်ဃးဝဲဒၣ်လၢ မၤသးကၠီၣ်တဲၣ် sorry ကၠီၣ်တဲၣ်ဒီးပတီၢ်ထီမ့ၢ်နီၤ, ဖဲလါမၤၡး 18 သီ 19 သီမဟါကအုန့ၣ် ကၠီၣ်တဲၣ်အမဲရကၤဒီး Singapore န့ၣ် အဝဲသ့ၣ်မၤဝဲဒၣ် exercise တၢ်ဒုးတခါလၢအကိးဝဲဒၣ်မံၤလၢ Code Tiger 25 မ့ၢ်နီၤ, Code Tiger 25 exercise တၢ်ဒုးတဘျီန့ၣ် အဝဲကဲဝဲဒၣ် exercise တၢ်ဒုးလၢကလံၤ ဘၣ်ဃးလၢအဝဲသ့ၣ်ဒုးလိာ်သးတၢ်လၢ air ခီပၤလၢကဘီယူၤမနုၤမ့ၢ်နီၤ, လၢတၢ်လီၢ်လၢအကိးဝဲဒၣ် Lopburi အဝဲသ့ၣ်ဒုးလိတၢ်မ့ၢ်နီၤ ကီၢ်သၢဘ့ၣ်, ဒီးဖဲန့ၣ် Cambodia ကွၢ်တဘျီ, Cambodia ဒီးကမၤဝဲပတီၢ်ဖဲန့ၣ်အတတုၤဘၣ်. သနာ်က့ဒီးခဲကဲဟဲဒုးဒီး ပကတဲသးလၢအဝဲကီၢ်ဆၢ ပြဿနာ လၢပတဲဝဲဒၣ်တၢ်သူၣ်ထီၣ်လီၢ်လံၤတဖျၢၣ်န့ၣ်မ့ၢ်နီၤ, လၢနၤတဲယတၢ်ယတဲယတၢ်ဒီး ခဲကဲဟဲဒုးဒီး လၢတၢ်အိၣ်သးဖ့ၣ်ဆၢ Cambodia သုးထီၣ်ဝဲဒၣ်အသုး ဟဲဃီၤဝဲဒၣ်ဆူ အဝဲဒၣ်တၢ်လီၢ်ဝဲန့ၣ် ကီၢ်ဆၢဝဲန့ၣ် အါထီၣ်အါထီၣ်အဃိသတးန့ၣ်ဒီး ကီၢ်ကၠီၣ်တဲၣ်နာ်က့န့ၣ် ဘၣ် ခီပညီဟ့ၣ်ဝဲဒၣ်စ့ၢ်ကနၢၤနီၤ ပျဲယူၤထီၣ်ဝဲဒၣ်အကဘီယူၤ F-16 ဟးယူၤဝ့ၤဝီၤဟးဆှၣ်တၢ် လဲၤအီၤဒ်တလဲၤဝဲဒၣ်လၢ Cambodia အကီၢ်ဖီခိၣ်ဘၣ် လဲၤဝဲဒၣ်ဖဲလၢအကစၢ်ကီၢ်ဖီခိၣ်န့ၣ်လီၤ. နာ်က့ အဲၣ်ဒိးမၤပျးဝဲဒၣ် Cambodia လဲၣ်တံၢ်အံၤ ယကဘီယူၤအိၣ်နီၤ ယမ့ၢ်ပျၢ်လီၤနၤမၤ ဟဲမၤဖဲဘၣ်နီၤ ယမ့ၢ်ပျၢ်လီၤနၤလၢနကဘျး ဘၣ်မနုၤအဃိလဲၣ် Cambodia န့ၣ် အဝဲ ပကတဲလဲၣ် အကဘီယူၤခးတၢ်တအိၣ်ဘၣ်မ့ၢ်နီၤ, ဒီးလၢတၢ်ဖ့ၣ်ဆၢသ့ၣ်တဖၣ်န့ၣ်အဖီခိၣ်န့ၣ်ဒီး ဖဲဖဲအံၤန့ၣ် ပကဒုးနဲၣ်လိာ်သးတစဲးဖိ ဒီးပကကွၢ်သကိးဒီး အဝဲ ပကကွၢ်သကိးမ့ၢ်နီၤ အဝဲတထီဘၣ်အိၣ်ဖဲအံၤ ပကတဲလိာ်သးကယီကယီ ယကမၤက့ၤဒၣ်လၢအခီၣ်ထံးတစဲးဖိ အဝဲအံၤလၢတခီပၤန့ၣ် Cambodia လၢတခီပၤန့ၣ် အဝဲ Thailand နီၤ ကၠီၣ်တဲၣ်နီၤ, ဒ်သိးထံၣ်ဝဲဒၣ်အသိး ယကမၤဒိၣ်ထီၣ်တစဲးဖိ, ကမၤဆံးလီၤက့ၤလၢယတၢ်ဂီၤ okay မ့ၢ်အဖျါယအဖျါနီၤ, အဝဲမ့မ့ၢ်လၢကၠီၣ်တဲၣ်န့ၣ် အကဲ global rank န့ၣ် အိၣ်လၢ 25 မ့ၢ်နီၤ, အ military rank န့ၣ် အိၣ်ဝဲဒၣ် 25, မ့မ့ၢ်လၢ Cambodia န့ၣ် အိၣ်ဝဲဒၣ် 111 ဖးယံာ်မ့ၢ်နီၤ, ဒီးဖဲဖဲန့ၣ် ဒီးယတဲတၢ် ယတၢ်ဟးရ့းချ့တလၢ နမ့ၢ်ထံၣ်ဝဲဒၣ်ဖဲအီၤဒုန့ၣ် အဝဲအဟီၣ်ခိၣ် ပတဲတမးအကီၢ် area န့ၣ် အကီၢ် area န့ၣ် အဝဲ မတၤတၢ်လဲၣ်လဲၣ်နီၤ ယကကွၢ်စဲးဖိ ယကိးလၢအဝဲသုးဟဲဘူးအသးစဲးဖိ အကီၢ် area ဟီဒ်န့ၣ် မတၤတၢ်လဲၣ်လဲၣ် ကွၢ်ဝဲဒၣ်ဖဲနီၣ်ဂံၢ်ဖဲန့ၣ် ကီၢ်ကၠီၣ်တဲၣ်လဲၣ်ဒိၣ်ဝဲနီၤ အဝဲဒၣ်ယဲၢ်ကလီၢ်ဘျဲၣ် kilometer တခါ ဝဲတကလီၢ်ဘျဲၣ်တခါ တဲဝဲဒၣ်ကၠီၣ်တဲၣ်လဲၣ်ဒိၣ်မ့ၢ်နီၤ population နာ်က့န့ၣ် ယွၤ population အိၣ်ဝဲဒၣ်69,000 လၢနီၤ16,000 ဘျဲၣ်ဖဲန့ၣ်ဟီဒ်ဒီး ယိၤအါ ဒ်န့ၣ်အသိးနီၤ ဘၣ်ဃးဝဲဒၣ်လၢ GDP အထံကီၢ် နီၢ်မံနုၤတၢ်ဟဲနုာ်လီၤနာ်က့န့ၣ် ယိၤဒုး အိၣ်ဝဲဒၣ်အါဖဲမုၢ်ကသံနီၤ အဝဲဒၣ်အကဘီ500 ဘျဲၣ် ဒ်န့ၣ်အသိးလီၤနီၤ တၢ်ဟဲနုာ်တဂၤတဂၤနာ်က့ ပာ်ပနီၣ်ဝဲ လါလဲန့ၣ်ထဲထဲန့ၣ် ဒီးအဝဲအံၤ ခီပညီန့ၣ် ဘၣ်ဃးလၢ ကျိၣ်စ့တၢ်သူနာ်က့န့ၣ် ကွၢ်ဝဲဒၣ်လၢထံလၢသိလီၤ. ဒီးပမ့ၢ်က့ၤကွၢ်ဝဲဒၣ်ဖဲန့ၣ် ယတၢ်တခါဒီး မ့ၢ်ကလဲၣ်အရ့ချ့တလၢဘၣ်ယၤအိၣ်တခါ ကွၢ်က့ၤတချုးတဲတချုးလၢၤဂီၢ်ဒီး ဒ်န့ၣ်အသိးလီၤ military န့ၣ် ယိၤန့ၣ်သူဝဲဒၣ် 7.7 billion မ့မ့ၢ်လၢအဝဲန့ၣ်န့ၣ် အဝဲပကတဲလၢ Cambodia ဒုးစှၤလီၤ ဘၣ်မနုၤအဃိလၢတၢ်အိၣ်လၢနီၣ်ဂံၢ်11 ညါမ့ၢ်ဧါ ဒ်န့ၣ်အသိးလီၤအသုးနီၤ တၢ်တခါဒီး အဝဲလဲၤချ့တလၢ မ့မ့ၢ်လၢအသုးန့ၣ် နကကွၢ်ဝဲဒၣ်ဖဲန့ၣ်နာ်က့န့ၣ် အဝဲဒၣ် active သုးနီၤ အဝဲဒၣ် ယိၤကၠီၣ်တဲၣ်အသုးလၢ active အသးန့ၣ်နီၤ လၢအအိၣ်ဝဲဒၣ်လၢအဟူးဂဲၤပာ်စၢၤအသးလံကျဲန့ၣ် အိၣ်ဝဲဒၣ် 3,600,000 မ့ၢ်နီၤ မ့မ့ၢ်လၢအဝဲ Cambodia န့ၣ် ကအိၣ်ဝဲဒၣ် 220,000 အန့ၣ်အသုးလၢပတဲတ့ၢ်မးလၢ standby လီၤမ့ၢ်နီၤ ဘၣ်ဆၣ်န့ၣ် တၢ်လၢသုးန့ၣ် အအိၣ်ဝဲဒၣ် reserve မ့မ့ၢ်လၢ reserve န့ၣ် အိၣ် reserve န့ၣ် ယိၤအသုးအိၣ်ဝဲဒၣ်ခံကလီၢ် Cambodia န့ၣ် အ reserve သုးတအိၣ်နီတဂၤဘၣ်. ဒီးဒ်န့ၣ်အသိးလီၤ ပကကွၢ်ဝဲဒၣ်လၢတၢ်စုတၢ်ဝဲၤတစဲးဖိ ဒ်န့ၣ်အသိးလီၤနီၤ tax ခီန့ၣ် အဝဲဒၣ်ယိၤ tax ခီဒ်န့ၣ် ယိၤကၠီၣ်တဲၣ်တၢ်အိၣ်ပှဲၤခိၣ်လဲၣ် ယိၤကၠီၣ်တဲၣ်တၢ်အိၣ်648 Cambodia တၢ်အိၣ်ဒၣ်322ခိၣ် လၢကါ tax မ့ၢ်နီၤ ဒီးလၢခါဒီးကါသုးတရၢအံၤ ကၠီၣ်တဲၣ်တၢ်အိၣ်104,000 Cambodia တၢ်အိၣ်4,000 ဘျဲၣ် 104,000 ဘျဲၣ်မ့ၢ်မကန့ၣ်မ့ၢ် အဝဲန့ၣ်ဘၣ်ဃးလၢမတၤလီၤ ကျိဖးဒိၣ်ခးကဘီယူၤကျၢၤအံၤ အဝဲကျိဖးဒိၣ်ခးတၢ်ရၢမ့ၢ်နီၤအံၤ Cambodia တၢ်အိၣ်စးလီၤ ယိၤတၢ်အိၣ်ဝဲဒၣ် ယိၤတၢ်အိၣ်ဝဲဒၣ်ခိၣ် 50 Cambodia တၢ်အိၣ်ဝဲဒၣ်23ခိၣ် အဃိန့ၣ် ယိၤအါလီၤနီၤ ပမ့ၢ်ကွၢ်အါလၢယိၤအါလီၤ ဒ်န့ၣ်အသိးလီၤလၢတခါနာ်က့နီၤ ဒ်သိးလၢ howitzer ပိၢ်စၢ်တကျါန့ၣ် 500 ဘျဲၣ်တဂၤ 500 ဘျဲၣ်တဂၤ မ့ၢ်ကစးလဲၣ် 200 ဘျဲၣ်တဂၤ အဃိန့ၣ် ကၠီၣ်တဲၣ်နာ်က့န့ၣ် အအါတခီနးနးလီၤ အဃိန့ၣ် အဝဲသ့ၣ်မ့ၢ်ဘၣ်ဒုးဒုးတၢ် ယိၤဒုးတပျံၤအီၤဘၣ်မ့ၢ်နီၤ ဒီးဒ်န့ၣ်အသိးလီၤ အဝဲ rocket နီၤ ပှၤခးတၢ် rocket ပှၤခး rocket အဒုး Cambodia တၢ်အါကဒီးနီၤ ယိၤတၢ်စှၤ မ့ၢ်ဘၣ်ဃးလၢ သုးကလံၤနီၤ သုးကလံၤန့ၣ် ယိၤတၢ်အိၣ်ဝဲဒၣ်4,000 ဘျဲၣ် Cambodia တၢ်အိၣ် 800 ဘျဲၣ် 8,000 ဘျဲၣ်မ့ၢ်နီၤ ဒ်န့ၣ်အသိးလီၤ အဝဲကဘီယူၤခးတၢ်န့ၣ်နီၤ total air ကဘီယူၤခဲလၢာ်ခဲဆ့န့ၣ် အဝဲ ကဘီယူၤခဲလၢာ်ခဲဆ့န့ၣ် အဝဲတရူးဝဲလဲၣ် sorry ယိၤန့ၣ် အတၢ်အိၣ်ဝဲဒၣ်500 ဘျဲၣ် Cambodia န့ၣ် ကဘီယူၤခဲလၢာ်ခဲဆ့မ့ၢ်အိၣ်24 ဘ့ၣ်လီၤ. ဒီးလၢမ့ၢ်ကအၢပတဲဝဲဒၣ်ကဘီယူၤခးတၢ်ခါန့ၣ်ဒ်န့ၣ် ကဟဲဝဲဒၣ်ဖဲအံၤ fighter မ့မ့ၢ်လၢကဘီယူၤခးတၢ်တၢ်တအိၣ်နီတဘ့ၣ်ဘၣ် ယိၤတၢ်အိၣ်73 ဘ့ၣ် အမဲရကၤတၢ်လဲၤလဲၤလီၤမ့ၢ်နီၤ အမဲရကၤတၢ်အိၣ်ဃုာ်ဝဲဒၣ်ဒီးအဝဲဒၣ်ယူရိၤတၢ်တနီၤ ဒီးဒ်န့ၣ်အသိးလီၤနီၤ အဝဲဒၣ်မတၤလီၤ ကဘီယူၤခးတၢ်လံတခါအံၤနီၤ ကိးဝဲဒၣ်လဲၣ် training attack မ့ၢ်နီၤ တၢ်ကဘီယူၤ ကဘီယူၤခးစံၣ်တၢ်ဟီတကျဲ ယိၤတၢ်အိၣ်ဝဲဒၣ်18 ဘ့ၣ်နီၤ Cambodia တၢ်အိၣ်နီတဘ့ၣ်ဘၣ် ပမ့ၢ်တဲန့ၣ် Cambodia န့ၣ် ကဘီယူၤလၢပတီၢ်ထီန့ၣ် တၢ်တအိၣ်နီတဘ့ၣ်ဘၣ်န့ၣ် ဝံၤဖဲန့ၣ်လီၤ. ကဘီယူၤသိၣ်လိတၢ်နာ်က့န့ၣ် တအိၣ်နီတဘ့ၣ်ဘၣ် ယိၤတၢ်အိၣ်154 ဘ့ၣ်နီၤ ကဘီယူၤလၢမၤလိသးရၢန့ၣ်မ့ၢ်နီၤ လၢကဘီယူၤဒီးလံတခါဒီး special mission aircraft နာ်က့န့ၣ် ယိၤတၢ်အိၣ်ဝဲဒၣ်ဘ့ၣ် 20 Cambodia တၢ်အိၣ်နီတဘ့ၣ်ဘၣ် ဒီးဖးနးညါကဘီယူၤအိၣ်လၢကီနီတဘ့ၣ်ဘၣ်ဘျီဒုး ဒ်န့ၣ်အသိးလီၤ ကဘီယူၤဝံစိာ်တီဆှၢတီထီၣ်တီလီၤတၢ်ဒီးန့ၣ် ယိၤဝဲဒၣ် 50 Cambodia အိၣ်လွံၢ်ဘ့ၣ် အတၢ်အိၣ်ဒုးကီလွံၢ်ဘ့ၣ်ကိးညါဒံးမ့ၢ်နီၤ ကဘီယူၤတၢၤလီၤတၢ်အိၣ်နီတဂၤဘၣ် ဘၣ်ဃးလၢပတဲဝဲဒၣ်တခါန့ၣ် B2 ကဘီယူၤပိၢ်စၢ်က့မ့ၢ်နီၤ တၢ်တအိၣ်ဘၣ် ကဘီယူၤဘိသိ ကဘီယူၤဘိသိနာ်က့န့ၣ် ယိၤန့ၣ်တၢ်တအိၣ်နီတဘ့ၣ်စ့ၢ်ကီးဘၣ် Cambodia တၢ်တအိၣ်နီတဘ့ၣ်စ့ၢ်ကီးဘၣ် ဒီး အဝဲဒၣ် လၢတခါစ့ၢ်ကီးမ့ၢ်နီၤ ကဘီယူၤလၢအဝဲဒၣ်ဘိလီၤသိလၢတခါနာ်က့န့ၣ် ယိၤတၢ်အိၣ်ဝဲဒၣ်ပှဲၤဘ့ၣ်လဲၣ်ခံဘ့ၣ် Cambodia တၢ်တအိၣ်နီတဘ့ၣ်ဘၣ်နီၤ တဲဝဲဒၣ်ကန့ၣ် အဃိန့ၣ် လဲၤဝဲဒၣ်မဲာ်ညါတခါ helicopter အီၤဒ်န့ၣ် အဝဲဒၣ်ယိၤတၢ်အိၣ်231 Cambodia အိၣ် 20 Cambodia တဖးဖှီၣ်ညါဘၣ်ဒီး ဒီး drone န့ၣ် ယိၤတၢ်အိၣ်ဝဲဒၣ် 27 drone ခးတၢ်ရၢမ့ၢ်နီၤ Cambodia တၢ်တအိၣ်နီတဘ့ၣ်ဘၣ် ဘၣ်ဒီးဖဲဖဲန့ၣ်မ့ၢ်သုးထံ အဝဲဒၣ်ယိၤသုးထံအိၣ်ဒၣ်804,000 Cambodia အိၣ် 2,800 စှၤယဲလီၤနီၤ ဒ်န့ၣ်အသိးလီၤ အဝဲကဘီသုး Navy ခါအံၤန့ၣ် အိၣ်ဝဲဒၣ် 293 Cambodia တၢ်အိၣ် 31 ဘ့ၣ်လီၤ တၢ်ကွၢ်ကွၢ်လၢထံလၢသိမ့ၢ်နီၤ. ဒ်န့ၣ်အသိးလီၤ မ့မ့ၢ်လၢတၢ်ခါဒုးတအိၣ်နီတဂၤဘၣ်နီၤ အဝဲဒၣ်ကဘီလၢတီကဘီယူၤတရၢန့ၣ် အတၢ်ပတီၢ်တတုၤနီတဂၤဘၣ်, ပတီၢ်တထီၣ်ဘၣ်နီတဂၤဘၣ် frigate နီၤ လၢခါန့ၣ် ကဘီယူၤ ကဘီထံခးတၢ် frigate န့ၣ် အဝဲယိၤတၢ်အိၣ်နွံဘ့ၣ် Cambodia တၢ်အိၣ်နီတဘ့ၣ်ဘၣ်. ဒီးလၢခါအံၤ corvette နာ်က့န့ၣ်နီၤ အဝဲဒၣ် သုးကဘီခးတၢ်တခါက့လီၤ တခါနာ်က့န့ၣ် ဃုဘ့ၣ် Cambodia တၢ်အိၣ်နီတဘ့ၣ်ဘၣ်. ဒီးဒ်ခါ destroyer နီၤ ကဘီထံလၢအဝဲပကတဲလဲၣ် ခးဟးဂီၤတၢ်သ့ၣ်တဖၣ်နာ်က့န့ၣ် တအိၣ်နီတဂၤဘၣ်. Submarine န့ၣ် အိၣ်နီတဘ့ၣ်ဘၣ်. ယတဲ submarine န့ၣ် ယသ့ၣ်နီၣ်ထီၣ်လၢယိၤပှ့ၤ submarine ဘၣ်ဆၣ်သနာ်က့ အတၢ်အိၣ်ထဲအမိၢ်ပှၢ်လၢအတၢ်စဲးတအိၣ်ဘၣ်မ့ၢ်နီၤ. လၢခါမ့ၢ် အဝဲကဘီလၢတခါကဒီး 49 ဘ့ၣ် လၢ 120 ဘ့ၣ် အဝဲဒၣ် patrol vessel မ့ၢ်နီၤ အခါအံၤန့ၣ် အဃိန့ၣ်ဒီး ယိၤတၢ်အါ အခါဒ်န့ၣ်မတၤလီၤ mine warfare နီၤ ယဲၢ်ဘ့ၣ်လၢဂၤအိၣ်ဝဲဒၣ် အဝဲဒၣ်အိၣ်လၢဂၤအိၣ်ဝဲဒၣ် zero ကဘီရၢအိၣ်အမျိုးမျိုး ယတသ့ၣ်ညါသ့ၣ်ခီလၢၤဘၣ်. ဒီးလၢအံၤ မ့မ့ၢ်လၢကဘီယူၤသန့ဟီဒ်န့ၣ် ယိၤတၢ်အိၣ်ဒၣ် 101 Cambodia အိၣ် 16 ဝဲလၢထံလၢသိစ့ၢ်ကီးလီၤ. အဃိသတးန့ၣ် မ့ၢ်ဘၣ်ဒုးဒုးတလိၣ်ဘၣ်တဲအါဘၣ်. ဒ်န့ၣ်အသိးလီၤလၢခါနီၤ အဝဲဒၣ် merchant marine 892 242 မ့မ့ၢ်လၢ port ဃီဒ်န့ၣ် terminal port ပကတဲန့ၣ်မးလၢ logic ကဘီသန့ဟဲန့ၣ်သ့ၣ်နီၤ ယိၤတၢ်အိၣ်ဝဲဒၣ်ယဲၢ်ခါ Cambodia တၢ်တအိၣ်ဝဲဒၣ်နီတခါဘၣ်န့ၣ်လီၤ. မ့ၢ်ကီတၢ်အိၣ်ပှဲၤခါလၢမ့ၢ်ခံခါ ယတဲဒၣ်ကမၣ်ဒီး ယကွၢ်တချုးဒီး တၢ်အိၣ်ဝဲဒၣ်ခံခါမ့ၢ်နီၤ. အဝဲန့ၣ်လၢပတဲဘၣ်န့ၣ်လိာ်သးဒီး ခဲပကတဲန့ၣ်လိာ်သးလၢအဂ့ၢ်အကျိၤဟဲကဲထီၣ်သးတစဲးဖိ ယကဘၣ်က့ၤအိးထီၣ်က့ၤယတၢ်ဂီၤမူလၢဝဲတခါန့ၣ် တဲဝဲဒၣ်ဒ်အံၤမ့ၢ်နီၤ တနံၤညါအံၤ ယထံၣ် နီၢ်ကီၢ်န့ၣ် တၢ်ကစီၣ်န့ၣ် ဟဲထီၣ်တသီခံသီလံ Husi တၢ်လၢ Husi အီၤဒ်န့ၣ် ခဲခဲ အတမ့ၢ်ဝဲဒၣ် Cambodia အကီၢ်ခိၣ်ဘၣ်. အဝဲအဖိခွါထီၣ်ဝဲဒၣ်အလီၢ်မ့ၢ်နီၤ အဖိခွါထီၣ်ဝဲဒၣ်အလီၢ်ဖီခိၣ်န့ၣ်ဒီး Husi န့ၣ် လဲၤအိၣ်လၢဖဲလဲၣ်ခီဒီး အဝဲဒၣ်န့ၣ် အဖိခွါမ့ၢ်ထီၣ်နာ်က့န့ၣ် ပကတဲတ့ၢ်မးလၢအလီၢ်ခံန့ၣ် အဝဲ control အဝဲဟံး control ဃာ်ဝဲဒၣ်လီၤမ့ၢ်နီၤ. ဒီး Cambodia န့ၣ် အဝဲတဘၣ်လိာ်သးဒီးအမဲရကၤဘၣ်. အဝဲဒၣ်တၢ်လၢယိၤဟီန့ၣ် အဝဲဒၣ်မၤသရၣ်လၢအမဲရကၤမ့ၢ်နီၤ. ယိၤန့ၣ် အတပှ့ၤကြီဝဲဒၣ်တရူးအတၢ်စုတၢ်ဝဲၤဘၣ်. ကဘီထံသ့ၣ်မတၤသ့ၣ်န့ၣ်ဒီး အကပှ့ၤဝဲ သနာ်က့ဘၣ်သးလၢကဘီယူၤန့ၣ် အဝဲပှ့ၤဝဲဒၣ်အမဲရကၤတၢ် ဒီးလၢယူရိးအတၢ်ဒ်သိးပတဲဝဲဒၣ် Sweden အကဘီယူၤမ့ၢ်နီၤ. ဒီး မ့မ့ၢ်လၢအဝဲ Cambodia ဒ်န့ၣ် အပှ့ၤဝဲအစ့တအိၣ်ဘၣ်. ပတဲတ့ၢ်မးလၢအစ့တထီၣ်ဘးလၢကဘၣ်ပှ့ၤကဘီယူၤဘၣ်. ခီပညီထံကီၢ်န့ၣ် ဖှီၣ်စံးဘှီယ့ၣ်တဂ့ၤဘၣ်. အဃိန့ၣ်န့ၣ် လီၢ်ကီၢ်တၢ်စုတၢ်ဝဲၤနာ်က့ပှ့ၤတန့ၢ်ဘၣ်. အပိၢ်စၢ်အဖီခိၣ်န့ၣ်ဒီး အဃိန့ၣ် ကဘီယူၤခးတၢ်အိၣ်နီတဘ့ၣ်ဘၣ်မ့ၢ်ဧါ. လၢအပူၤကွံာ်န့ၣ် အဝဲ အမဲရကၤန့ၣ် ဂုာ်ကျဲးစၢးဝဲဒၣ်ဒ်သိးလၢကမၤဟးဂီၤဝဲဒၣ် Cambodia အထံရူၢ်ကီၢ်သဲး လၢပတဲဝဲဒၣ် Hun Sen တၢ် Hun Sen န့ၣ် အပၢတၢ်တဘျုးစိၤက့ၤ, ဒီးတုၤလီၤလၢအဝဲဖိခွါစိၤကဲကဲန့ၣ် မ့ၢ်ဘၣ်တဲန့ၣ် အဝဲသ့ၣ်အ party မ့ၢ်နီၤ, အထံရူၢ်ကီၢ်သဲး party လၢ Cambodia န့ၣ် အိၣ်ဒၣ်တၢ်ဖဲန့ၣ်လီၤ. တစံၣ်တဟါမၢ်ဘၣ် party လၢအဂၤန့ၣ် မၤနၢၤအီၤတသ့ဘၣ်. ဒီးအဝဲဒၣ်အမဲရကၤ တဘၣ်သးဝဲဒၣ်ဘၣ်ဖီခိၣ်န့ၣ် အမဲရကၤနာ်က့န့ၣ် ဂုာ်ကျဲးစၢးဝဲဒၣ်ဒ်သိးလၢကမၤဟးဂီၤဝဲဒၣ် Hun Sen အ party တဖုလၢ Cambodia မ့ၢ်နီၤ, အဲၣ်ဒိးဒုးထီၣ်ဝဲဒၣ်လၢ party လၢအဂၤတဖု. အဃိန့ၣ် Hun Sen အီၤဒ်န့ၣ် ကွၢ်ဝဲဒၣ်အမဲရကၤတမုာ်ဘၣ်. ဖဲလၢအဝဲတချုးစံၣ်လီၤဝဲဒၣ်လၢကီၢ်ခိၣ်ဒီးအဖိခွါထီၣ်ဒံးဘၣ်န့ၣ် အမၢဝဲဒၣ်အပှၤသ့ၣ်တဖၣ်န့ၣ် check ဝဲဒၣ် stock လၢအတၢ်စုတၢ်ကဝဲၤန့ၣ်, တဲဝဲဒၣ်သုလဲၤ check ကွၢ်ဝဲဒၣ် stock သ့ၣ်တဖၣ်န့ၣ် မ့ၢ်မနုၤစုကဝဲၤလၢ အ make in America လဲၣ်, အိၣ်ဝဲဒၣ်အမဲရကၤတ့ဝဲဒၣ်သ့ၣ်တဖၣ်လဲၣ်နီၤ. အမ့ၢ်အိၣ်ဘၣ်ဖုးဝဲဒၣ်လၢအမဲရကၤတ့ဝဲဒၣ်န့ၣ် အဝဲသ့ၣ်အတအဲၣ်ဒိးပာ်ဘၣ်မ့ၢ်နီၤ Hun Sen န့ၣ်နီၤ, အဝဲ ပကတဲန့ၣ်မးလၢ အသးက့ၣ်ဝဲဒၣ်အမဲရကၤန့ၣ် ပတီၢ်တုၤလၢန့ၣ်ဧါ. ဒီးအဝဲ အါတက့ၢ်တၢ်စုတၢ်ဝဲၤန့ၣ် အဝဲပာ်ဃာ်ဝဲဒၣ်လၢ Soviet ကၠိန့ၣ်လီၤ. လၢညါ Soviet အတၢ်ဖိတၢ်လံၤန့ၣ်လီၤ. သနာ်က့ဒီး တဲဝဲဒၣ်လၢတၢ်စုတၢ်ဝဲၤမ့ၢ်အိၣ်လၢအမဲရကၤတၢ်န့ၣ် အဝဲသ့ၣ်ကမၤဟးဂီၤဝဲ တၢၢ်ဝဲမ့ၢ်နီၤ, မ့ၢ်တတၢၢ်ဝဲဒီးကမၤဟးဂီၤဝဲတသူဘၣ် တအဲၣ်ဒိးသူဝဲဒၣ်အမဲရကၤတၢ်စုတၢ်ဝဲၤဘၣ်. အနီၢ်ကီၢ်အီၤဒီးအမဲရကၤတၢ်စုတၢ်ဝဲၤအီၤဒီးဂ့ၤရၣ်မ့ၢ်နီၤ, ပှၤအါဂၤသူလီၤ မ့ၢ်အတၢ်အိၣ်ပှဲၤမ့ၢ်ပှဲၤမ့ၢ်ပတသ့ၣ်ညါဘၣ်. သနာ်က့အဝဲန့ၣ် ပတဲလဲၣ် ကသူဘၣ်ဝဲဒၣ်အမဲရကၤတၢ်စုတၢ်ဝဲၤမ့ၢ်ဂ့ၤန့ၣ် အစ့တအိၣ်ဘၣ် ဒ်သိးကဘီယူၤန့ၣ်ပှ့ၤတန့ၢ်ဘၣ်. Anyway အဝဲသးက့ၣ်ဝဲဒၣ်ခီဖျိသးလၢအမဲရကၤန့ၣ် အဲၣ်ဒိးမၤဟးဂီၤဝဲဒၣ် Hun Sen ပကတဲလဲၣ် အတၢ်စိတၢ်ကမီၤ အ party တဖုန့ၣ် လၢအိၣ်ဝဲဒၣ်တကၠိဝံၤတကၠိ တကၠိဝံၤတကၠိ တလီၤမၢ်နီတဘျီလၢၤဘၣ် အပၢ်ဝံၤအဖိဒီး ခဲခဲအံၤမ့ၢ်နီၤ. အဃိသတးန့ၣ်ဒီး လၢအဝဲထံၣ်ဝဲဒၣ် ကၠီၣ်တဲၣ်န့ၣ် အဝဲယူၤထီၣ်ဝဲဒၣ်ဒီးအကဘီယူၤလၢသူဝဲဒၣ်ကဘီယူၤ F-16 လၢအမဲရကၤတၢ်န့ၣ် တဲဝဲဒၣ်ကလဲၣ် အဟ့ၣ်ဝဲဒၣ် signal လၢ ကၠီၣ်တဲၣ်အိၣ်န့ၣ် တဲဝဲဒၣ်လၢ နကဘီယူၤ 16 ဟဲဒၣ်ဝဲမ့ၢ်နီၤ, ယကခးလီၤတဲာ်နတၢ်, ယကခးလီၤတဲာ်နတၢ်စံးတၢ်န့ၣ်ဟီဒုန့ၣ် မ့ၢ်အဝဲကခးဝဲဒၣ်လၢမနုၤလဲၣ်, ပကတဲနသးခဲကအု, အဝဲသူဝဲဒၣ် ခီဒ်မ့ၢ်တၢ်ဂီၤပူၤအအိၣ်အိၣ်လီၤဖဲလဲၣ်တီၤလၢယကျီတၢ်ဂီၤမီယဃုတဘၣ်လၢၤ အဝဲသူဝဲဒၣ် defense တၢ်ခါအံၤ တမ့ၢ်ဘၣ် အတၢ်န့ၣ်ဆံးဆံးဖိလီၤ တမ့ၢ်တၢ်တရၢအံၤဘၣ်. ယဃုတဘၣ်လၢၤဘၣ် ယကကိးဝဲဒၣ်လၢအမံၤနီၤ Medpac မး တၢ်လၢ Medpac န့ၣ် အကဲဝဲဒၣ် ကျိခးကဘီယူၤမးနီၤ. အဝဲကျိဖးဒိၣ်လၢအခးဝဲဒၣ်ကဘီယူၤ ပကိးဝဲဒၣ်လၢ Medpac န့ၣ် အကဲဝဲဒၣ် Soviet အတၢ်ဖးယံာ်လံ. ဒီး တၢ်အိၣ်ဒီဒူၣ် မ့မ့ၢ်လၢ Medpac ခါန့ၣ် အဝဲစတီၤဃာ်ဝဲဒၣ်ဒီဒူၣ်ဒီထၢလၢ Soviet ကၠိလံ တဲဝဲဒၣ်လၢ ယိၤအကဘီယူၤမ့ၢ်ဟဲသပှၢ်ကတၢၢ်န့ၣ် ဘၣ်မနုၤဃိလဲၣ် ခဲခဲန့ၣ် တမ့ၢ်အတဲဝဲဘၣ် အဆီလီၤပာ်စၢၤဝဲဒၣ်လၢအကီၢ်ဆၢန့ၣ် ဒီဒူၣ်ဒီထၢလံ. စံးတၢ်န့ၣ်ဒီး အဝဲခီဖျိသးလၢကီၢ်ဆၢ ပြဿနာ စးထီၣ်သးလၢကီၢ်ဆၢ တၢ်လူၢ်လိာ်သးကီၢ်ဆၢ ပတဲန့ၣ် တၢ်သူၣ်ထီၣ်လီၢ်လံၤဖျၢၣ်န့ၣ်မ့ၢ်နီၤ အဝဲဒၣ်တၢ်သူၣ်ထီၣ်လၢခံလၢပျၢၤတတီၤန့ၣ် အဃိသတးန့ၣ်ဒီး အဝဲဆီလီၤဃာ်ဝဲဒၣ်အ Medpac ခါန့ၣ် ဒီဒူၣ်ဒီထၢလၢကီၢ်ဆၢလံ. ဒီးမ့ၢ်ကခးဆံးလဲၣ် ပတသ့ၣ်ညါဘၣ် ထံၣ်ဝဲဒၣ်လၢယိၤကဘီယူၤဟးဂူာ်ဝးဖီခိၣ်န့ၣ်ဒီး တဲဝဲဒၣ်နဟဲယကခးဝဲဒၣ်နၤလၢ Medpac န့ၣ်လီၤ. ဒီး Medpac ဟီဒ်န့ၣ် မ့ၢ်ခးဝဲဒၣ် F-16 ကန့ၢ်က F-16 န့ၣ် ယူၤဖုၣ်ယူၤထီယူၤချ့ F-16 ဒၣ်မ့ၢ်ဒိၣ်သၣ်ဒိၣ်ရၣ်မ့ၢ်နီၤ. သနာ်က့ဒီးတၢ်လၢ Medpac န့ၣ် အခးဒၣ်မနုၤလဲၣ် တၢ်လၢ Medpac န့ၣ် အကဲဝဲဒၣ်အပတီၢ်န့ၣ် ဒ်သိးလၢပှၤခးဝဲဒၣ် drone လီၤ. ပှၤခးကဘီယူၤပတီၢ်တန့ၢ်ဘၣ် ကဘီယူၤချ့ ကဘီယူၤယူၤချ့ ဆွံနကွၢ်ထွဲခံမးတချုးဒီး လၢမ့မ့ၢ်လၢ drone ဟီဒီးတမျိုးမ့ၢ်နီၤ. ဒီးလၢ Medpac န့ၣ် အဝဲဒၣ်ခးတၢ်ယံၤန့ၣ် အယံၤကတၢၢ်န့ၣ် 5 ကံလိလီၤ. ဘၣ်ဒီးယူၤထီၣ်လၢတၢ်ဖီခိၣ်နာ်က့န့ၣ် အဝဲဒၣ် ပကတဲယူၤထီၣ်လၢဖီခိၣ်နာ်က့န့ၣ် 5 ကံလိလီၤ. အါန့ၢ် 5 ကံလိန့ၣ် လဲၤတတုၤဘၣ်. နမၤလၢကဘီယူၤ F-16 ဒၣ်ယူၤဒၣ်ကံလိနဒွးဘၣ်ဝဲလၢ နကလဲၤခး F-16 န့ၣ် အလိၤလီၤသးယါ ဘၣ်ဆၣ်နာ်က့လၢအကျိၤအကျဲဒၣ်အဲၣ်ဒိး Cambodia ဒီးအဲၣ်ဒိးကွၢ်ယံၤမ့ၢ်နီၤ အဲၣ်ဒိးကွၢ်ယံၤ. သနာ်က့ဒီးအဝဲဒၣ်အပှၤတဲအီၤလၢ န Medpac န့ၣ် အဝဲဒၣ် ပကတဲတ့ၢ်မး တမ့ၢ်တၢ်စုတၢ်ကဝဲၤလၢ upgrade သးဘၣ်မ့ၢ်နီၤ တၢ်လၢ Soviet ကၠိန့ၣ် ပှၤတသူနီတဂၤလၢ နာ်က့တၢ်အိၣ်ဒီဒူၣ်ဒီးတသူဘၣ်ဘၣ်ဒီး ကဘၣ်ထုးထီၣ်သူဝဲကဲမ့ၢ်နီၤ. အဃိဒီးန Medpac န့ၣ် အပတီၢ်လၢကခးဝဲဒၣ် F-16 ဒုတန့ၢ်ဘၣ်မ့ၢ်နီၤ. ဒီးလၢလီၢ်ခံန့ၣ် အဝဲသ့ၣ်အဲၣ်ဒိးပှ့ၤဝဲဒၣ်ကဘီယူၤမနုၤ လဲၤဝဲဒၣ်လၢတရူးကီၢ် တၢ်ကစီၣ်ပာ်ဖျါဝဲဒၣ်လၢ Cambodia မ့ၢ်နီၤ အပျဲလီၤဝဲဒၣ်အပှၤအသုးကလံၤန့ၣ် လဲၤထီၣ်ဝဲဒၣ်တၢ်မၤလိလၢတရူးကီၢ် ဒီးဒွးဝဲဒၣ်ကလဲၤပှ့ၤဝဲဒၣ်ကဘီယူၤန့ၣ် J-10 ကဘီယူၤ J-10 ဟီဒ်န့ၣ် မ့ၢ်တဲလၢကဘီယူၤ fighter မ့ၢ်နီၤ ကဘီယူၤခးတၢ် ကဘီယူၤခးတၢ် ဘၣ်ဆၣ်သနာ်က့ဒီး တၢ်ကစီၣ်ပာ်ဖျါဝဲဒၣ်လၢအပှၤန့ၣ် ပှၤထံၣ်ဝဲဒၣ်လၢအလဲၤနီၣ်ဝဲဒၣ်လၢအဝဲဒၣ်ကဘီယူၤ ကဘီယူၤ K-8 မ့မ့ၢ်လၢ K-8 ခီဒုဒီး အဝဲ ပကတဲလဲၣ် မ့မ့ၢ်လၢကဘီယူၤလၢအဝဲဒၣ် အလီၢ်ကီဝဲခါန့ၣ် အပှ့ၤတန့ၢ်ဘၣ်. ဘၣ်ဒီးအဘၣ်ပှ့ၤဝဲဒၣ်လၢအပတီၢ်ဖုၣ်လီၤမ့ၢ်နီၤ. အပတီၢ်ဖုၣ်လီၤအဃိသတးန့ၣ်ဒီး မ့ၢ်လၢခံန့ၣ်ပှ့ၤတပှ့ၤ လၢခံလၢတၢ်ကစီၣ်န့ၣ် ဟဲဟူထီၣ်ဝဲဒၣ်လၢ တရူးအကဘီယူၤတရၢန့ၣ် ပဝဲဒၣ်ပယီၤလဲၤပှ့ၤဒီးဝဲ မ့ၢ်အီၤလဲၣ်မ့ၢ်နီၤ မ့ၢ်အီၤလဲၣ်လဲၤပှ့ၤဒီးဝဲကၠီ ဒီးဖဲန့ၣ် အဝဲ Cambodia တန့ၢ်ဘၣ်လီၤကဒီးဘၣ်. တန့ၢ်ဘၣ်ဒီးအဃိန့ၣ် အဝဲအကဘီယူၤ ပကတဲကလဲၣ် အကဘီယူၤခးတၢ်တအိၣ်ဒီးဘၣ်ဖဲလီၢ်လီၢ်လီၤ. ဒီးအဝဲဒၣ်လၢပှၤကၠီၣ်တဲၣ်န့ၣ် အကဘီယူၤခးတၢ်အိၣ်ထဲအဂ့ၤအမဲရကၤတၢ်လီၤ. ဒီးအိၣ်စ့ၢ်ကီးဒီးယူရိၤအတၢ်နီၤ တနီၤဒီးပကိးဝဲဒၣ်လၢ မတၤလဲၣ် အဝဲဒၣ် တဘျုးခါညါ ဟံးသၣ်ပ့ၤနီၣ်အမံၤကဲးလၢ Sweden တ့ထီၣ်ဝဲဒၣ်န့ၣ်မ့ၢ် လဲၤပှ့ၤဝဲဒၣ်ခဲကၠၢန့ၣ် ဒီး ခဲခဲအံၤဟီဒု အဝဲသးကလဲၤပှ့ၤဝဲဒၣ် ပှၤကဆါန့ၢ်အီၤလၢအပှ့ၤဒိၣ်ထီၣ်ဒီးအစ့တအိၣ်စ့ၢ်ကီးဘၣ်. အလီၢ်ကီဒု အလီၢ်ကီဝဲဒၣ်လၢအပှ့ၤဒိၣ်သနာ်က့အပှ့ၤတန့ၢ်ဘၣ်. ဒီးပှၤမၢအပှ့ၤဝဲဒၣ်လၢအဆံးခါဒီးပယီၤလဲၤပှ့ၤဒီးတၢ်ကၠီ ဘၣ်ဒီးဟဲက့ၤလီၤဒီး ပတဲတ့ၢ်မးလၢ အသုးအီၤဒု တရူး train န့ၢ်အီၤ Cambodia န့ၣ် အသုးအီၤဒုတရူး train န့ၢ်အီၤနာ်က့ ဟဲက့ၤကဘီယူၤတပၣ်ဒီးနီတဘ့ၣ်ဘၣ်. အဃိသတးန့ၣ်ဒီး မ့ၢ်ဘၣ်တဲန့ၣ် မ့ၢ်ဘၣ်တဲလိၤလိၤန့ၣ် အကဒုးဝဲဒၣ်ဒီးယိၤန့ၣ် အတၢ်န့ၣ်တ ready ဒံးဘၣ်. ဒီးဒ်န့ၣ်အသိးအလီၢ်ကီဒီးစ့ၢ်ကီးဝဲဒၣ်မျိာ်လၢခးကဘီယူၤ မျိာ်လၢခးကဘီယူၤနာ်က့န့ၣ် ဒ်သိးလၢပတဲဝဲဒၣ်အကလဲၤပှ့ၤဝဲဒၣ် တရူးတၢ်လီၤ. အဝဲတပှ့ၤ ဒ်သိးပတဲန့ၣ် အဝဲတလီၢ်ကီဝဲဒၣ်အမဲရကၤတၢ်ဘၣ်ဒီး ကပှ့ၤဝဲနာ်က့စ့တအိၣ်ဘၣ်ဒ်သိးပတဲန့ၣ်မ့ၢ်နီၤ. အဖီခိၣ်န့ၣ်ဒီး တခါခါဒီးပှ့ၤဒိၣ် တခါခါဒီးပှ့ၤဒိၣ် အလီၢ်ကီဝဲဒၣ်န့ၣ် ခးတၢ်ယံၤန့ၣ် ကဘၣ်မ့ၢ်လၢအကံလိ ဆူ ကံလိဆူ နွံကယၤဃိးကယၤလီၢ်ကီဝဲဒၣ်န့ၣ်မ့ၢ် သနာ်က့ဒီး တရူးန့ၢ်ဘၣ်အီၤလၢအဝဲ မျိာ်လၢခးဂီၤဝဲဒၣ်ကဘီယူၤမ့ၢ်နီၤ ခးဖီကဘီယူၤန့ၣ်ဒီး အလီၢ်ကီဝဲဒၣ်လၢပှ့ၤပှ့ၤန့ၣ် သနာ်က့ဒီးအစ့တအိၣ်ကဒီးဘၣ်. ဒီး လၢအစ့ ပကတဲန့ၣ်မးလၢအ budget မ့ၢ်နီၤ လၢအဝဲထံအကီၢ်အ budget အဖီခိၣ်န့ၣ် သူဘၣ်ဝဲဒၣ်စ့တဲတဲန့ၣ်နီၤ အပှ့ၤဝဲဒၣ်အပတီၢ်ထဲထဲန့ၣ်န့ၣ် အတၢ်န့ၣ် အမ့ၢ်အပှ့ၤဝဲကန့ၢ်ဝဲဒၣ်န့ၣ် အပတီၢ်န့ၣ် ဒ်သိးလၢ အမ့ၢ်ဘၣ်ဟဲက့ၤဒုးဝဲဒၣ်ဒီးယိၤန့ၣ် အဒ်သိးလၢပှၤတဲဝဲဒၣ် ပှၤသူငယ်ဒါကလ့ဒီးပှၤ high school ဖိထိလီၤအသးလီၤ. ဒီးယိၤဟီဒ်န့ၣ် အိၣ်ဝဲဒၣ်လၢတၢ်ဖီခိၣ်တခီနးနးလီၤ. အဃိသတးဒီးအဝဲ ခဲခဲအံၤဒ်န့ၣ် ပြဿနာထီၣ်ဝဲဒၣ်လၢ ထံဆၢကီၢ်ဆၢလၢ Cambodia ပတဲန့ၣ် တၢ်သူၣ်ထီၣ်လီၢ်လံၤတခါန့ၣ်မ့ၢ်နီၤ လၢခံလၢပျၢၤတခါန့ၣ် ဖီခိၣ်န့ၣ်ဒီး ဘၣ်သ့ၣ်သ့ၣ်လၢ အဝဲဒၣ် Cambodia ဒီးကၠီၣ်တဲၣ်န့ၣ် ကဟဲက့ၤဒုးလိာ်သး တယံာ်တမီၢ်ဘၣ်. သနာ်က့ဒီး အဝဲဒၣ် Cambodia န့ၣ် အကၠွါမ့ၢ်နီၤ ပတဲန့ၣ်မးလၢအကဘီယူၤခးတၢ်တအိၣ်ဘၣ် အတၢ်စုတၢ်ကဝဲၤန့ၣ် ဒ်သိးပတဲန့ၣ်မ့ၢ်နီၤ အပတီၢ်န့ၣ် လူၤဝဲဒၣ်ယိၤ ယိၤခံတကျၢၤယိၤန့ၣ် လၢဟီၣ်ခိၣ်န့ၣ် world global rank န့ၣ် အိၣ်ဝဲဒၣ်လၢနီၣ်ဂံၢ် 25 ညါ မ့ၢ်တဲလၢ နီၣ်ဂံၢ် 25 န့ၣ် နီၢ်ဘဲက့ၤလီၤမ့ၢ်နီၤ လၢ global ပတီၢ်န့ၣ် သနာ်က့ဒီး Cambodia လၢ 11 န့ၣ် နကလဲၤဒုးဒီးယိၤကလဲၣ်. ဘၣ်ဆၣ်သနာ်က့ အလီၤကီဝဲဒၣ် တၢ်လီၢ်လံၤ တၢ်သူၣ်ထီၣ်လီၢ်လံၤတခါန့ၣ် အလီၤကီဝဲဒၣ်ကီၢ်ဆၢတခါန့ၣ် တဲဝဲဒၣ်လၢသးတၢ်သးကီၢ်အဃိသတးန့ၣ်နီၤ ဆှၢထီၣ်ဝဲဒၣ်အသုးဒီးဆီလီၤဝဲဒၣ် ပကိးဝဲဒၣ်လၢမနုၤလဲၣ် မ့ၢ်က manpack ခါန့ၣ်မ့ၢ်နီၤ နီၢ်ကီၢ်ဒီး manpack အီၤဒီးပတီၢ်လၢခးကဘီယူၤတန့ၢ်ဘၣ်. အဃိန့ၣ် ကၠီၣ်တဲၣ်ဒၣ်ဝဲ တလိၣ်ဘၣ် နမ့ၢ်ခီပညီ နမ့ၢ်အဲၣ်ဒိးစ့ၢ်ကီးဒီး နကထံၣ်ဘၣ်လီၤမ့ၢ်နီၤ. သနာ်က့ ပမ့ၢ်လဲၤ follow ဝဲဒၣ်တၢ်ကစီၣ်တခါအံၤန့ၣ် သမူသကိးသ့ၣ် ပှၤလၢအမ့ၢ်ကနၣ်ဝဲကျါန့ၣ် ဘၣ်သ့ၣ်ပှၤညီနီၤတပာ်သးဘၣ်. နမ့ၢ်ပာ်သးန့ၣ် တၢ်ကစီၣ်တခါဟဲကိးမုၢ်နံၤလီၤ. တၢ်ဘၣ်ဂ့ၢ်ဂူာ်လၢ Cambodia ဒီးကၠီၣ်တဲၣ်န့ၣ် ဘၣ်ဃးလၢတၢ်လီၢ်ကီၢ်ဆၢသ့ၣ်တခါန့ၣ် အပြဿနာန့ၣ် အနးထီၣ်နးထီၣ်ဝဲဒၣ်လီၤမ့ၢ်နီၤ လၢအကခးလီၤသးအိၣ်. ဘၣ်မနုၤအဃိလဲၣ် Cambodia န့ၣ် အဝဲတပျံၤဘၣ် တဲဝဲဒၣ်နဟဲဟီ လၢယိၤနာ်က့ တဲဝဲဒၣ်နဆါကွၢ်တထံး တၢ်ယိၤဒၣ်ကွၢ်လီၤဝဲဒၣ်ဒ်သိးပတဲန့ၣ် အလီၤဂာ်သိးလၢ အဝဲဒၣ် baby လီၤမ့ၢ်နီၤ ကွၢ်တၢ်စုတၢ်ဝဲၤလၢ Cambodia န့ၣ် ကဲ baby လီၤ. မ့ၢ်ဘၣ်ဒုးယါဒၣ်ဒ်သိးပတဲန့ၣ် ပှၤလၢအကနၣ်ဒီးကမ့ၢ်ဒၣ်ထံဖိကီၢ်ဖိကမျၢၢ်န့ၣ်လီၤ. ဒီးအဂၤတမံၤလၢမၤအသးလၢ Cambodia န့ၣ် လူၤဝဲဒၣ်ကၠီၣ်တဲၣ်ခံတချုးဘၣ်န့ၣ် ဒ်သိးဖဲမဟါကအု ဖဲမကအုယတဲဝဲဒၣ် လါမၤရှး18 သီ မဟါကအုပူၤကွံာ်န့ၣ်မ့ၢ်နီၤ ပှဲၤနွံလီၤလၢ18 သီန့ၣ် အဝဲ ပကိးဝဲဒၣ်လၢ Code Tiger 25 န့ၣ် Singapore ဒီး Singapore အမဲရကၤဒီး ကၠီၣ်တဲၣ်ဒုးလိတၢ်နီၤ ဖဲဖဲန့ၣ် တဂၤဂၤဟဲကၠီၤအကဘီယူၤလီၤ. Singapore ဟဲကၠီၤအကဘီယူၤ အမဲရကၤဟဲကၠီၤ အမဲရကၤဟဲတုၤလၢကဘီယူၤ ဟဲကၠီၤဝဲဒၣ်ကဘီယူၤ 38 နီၤ သမူသကိးနီၤ ကဘီယူၤ F-38 န့ၣ် ပှၤနီၣ်ကဘီယူၤန့ၣ် အပိာ်မုၣ်နီၢ်ဆါ ဒီးယသးပ့ၤနီၣ်မံၤကဲး ပှၤနီၣ်ကဘီယူၤအပိာ်မုၣ်ဂၤန့ၣ် မ့ၢ်ဝဲဒၣ်လၢကီၢ်အမဲရကၤ လၢကီၢ်အမဲရကၤပူၤ ပှၤနီၣ်ကဘီယူၤလၢအပိာ်မုၣ်လၢအနီၣ်ဝဲဒၣ် 38 ကဘီယူၤ F-38 န့ၣ် အဆိကတၢၢ်တဂၤလီၤ. အဝဲန့ၣ်န့ၣ် ဟဲဝဲဒၣ်ဒီးဟဲပျးဝဲဒၣ်စ့ၢ်ကီး အတၢ်သ့တၢ်ဘၣ်လၢကီၢ်ကၠီၣ်တဲၣ်ပူၤလၢဘျီဝဲအံၤလၢအဝဲသ့ၣ်ဒုးလိတၢ်ဖဲမဟါကအု ပတဲနၤ 18, 19 ဖဲန့ၣ်မ့ၢ်နီၤ ဒီးဖဲဖဲန့ၣ် ပှၤလဲၤကွၢ်ဒီဒူၣ် တဂၤဂၤဟဲကၠီၤကဘီယူၤလီၤ Singapore န့ၣ် ဟဲကၠီၤဝဲဒၣ်ကဘီယူၤ F-16 CD နီၤ သ့ၣ်ညါဘၣ် F-16 န့ၣ် ပတဲနၤအိၣ်အမျိုးမျိုး ဒီးမ့မ့ၢ်လၢယိၤဟီန့ၣ် သူဝဲဒၣ်ကဘီယူၤ F-16 F-16A ဟီ F-16B ဟီ တကျါန့ၣ်မ့ၢ်နီၤ မၤသးလၢအတၢ်န့ၣ် ပတီၢ်ဖုၣ်န့ၢ်ဒံးဝဲဒၣ် Singapore တၢ်တစဲးဖိ မ့ၢ် Singapore ဒီးဟီဒုန့ၣ် တၢ်ဝဲကျိၣ်အိၣ်စ့အိၣ်ဟီဒုဒီး Singapore ဝဲဒၣ် နမ့ၢ်ထိၣ်သတြီၤလၢကၠီၣ်တဲၣ်ဟီဒုဒီး အိၣ်ဝဲဒၣ်လၢကၠီၣ်တဲၣ်အဖီခိၣ်ကဒီး အဃိန့ၣ် အဝဲသ့ၣ်အီၤဒီးကျိၣ်အိၣ်စ့အိၣ်ဟီဒီး အဝဲပှ့ၤဝဲဒၣ်ကဘီယူၤန့ၣ်လၢအလီၤဆီ တၢ်လၢကဘီယူၤ F-16CD န့ၣ် တဲဝဲဒၣ်လၢ အဝဲသ့ၣ်အပျိၢ်ခံန့ၣ် အတီဝဲဒၣ်သိဒၢလၢတၢ်ချၢဃံမ့ၢ် တဲဝဲဒၣ်ကန့ၣ် သ့ၣ်ညါက့ဘၣ်. မ့မ့ၢ်လၢအဝဲကဘီယူၤ F-16 ယိယိဒုန့ၣ် အသိဒၢန့ၣ်အိၣ်လၢတၢ်ကိးပူၤ, သိဒၢမ့ၢ်အိၣ်တၢ်ကိးပူၤအီၤန့ၣ် မၤသးနဘိသိန့ၣ်ကီတကဲး, အသိဒၢမ့ၢ်အိၣ်လၢတၢ်ချၢဃံအပျိၢ်ဃံန့ၣ် မၤသးပှၤဘိ အဝဲသ့ၣ်မ့ၢ်လဲၤယူၤတၢ်န့ၣ် ပှၤဘိသိညီမ့ၢ်နီၤ တဲဝဲဒၣ်ကန့ၣ်. အဃိန့ၣ်ဒီး မ့မ့ၢ်လၢအမဲရကၤန့ၣ် ဟဲကၠီၤဝဲဒၣ်ကဘီယူၤ F-35 ဒီးပှၤနီၣ်ကဘီယူၤဂၤန့ၣ် အပိာ်မုၣ်ဒ်သိးပတဲန့ၣ်မ့ၢ်နီၤ ဒီးဒုးလိအသးတၢ်ဖဲန့ၣ်ဒီး ယူၤဝ့ၢ်ယူၤဝီၤဝဲဒၣ် ဒီးဖဲန့ၣ် Cambodia ကွၢ်ဝဲအံၤ တၢ်တခါန့ၣ်ဒၣ် နပတီၢ်သးလၢ baby လီၤ. ဒီးနာ်က့အအဲၣ်ဒိးဒုးဝဲဒၣ်ကၠီၣ်တဲၣ် ခီဖျိသးလၢအဲၣ်ဒိးလီၤကီဝဲဒၣ်ကီၢ်ဆၢတခါန့ၣ်မ့ၢ်နီၤ ဒ်သိးပတဲန့ၣ် သနာ်က့ဒီးတၢ်လၢအဝဲဒၣ် ကီၢ်သၢဘ့ၣ်အံၤန့ၣ် အမၤဝဲဒၣ် exercise တၢ်ဒုးန့ၣ် annually ကိးမုၢ်နံၣ်ဒဲးလီၤ တမူတကိး တမ့ၢ်တၢ်အသီဘၣ်. ဒီးအကိးဝဲဒၣ်လၢ Code Tiger 25 န့ၣ် ဘၣ်ဃးလၢသုးကလံၤ အဝဲ exercise တၢ်ဒုးလၢကီၢ်သၢဘ့ၣ်န့ၣ်မ့ၢ်နီၤ အဝဲ project လီၤဆီဆီ ဒီးမ့မ့ၢ်လၢ Cambodia န့ၣ် မၤဝဲဒၣ်ဒ်လဲၣ် Cambodia တဲ သးအဲၣ်ဒိးဒုးလိဘၣ်သးတၢ် အဲၣ်ဒိးမၤဝဲဒၣ်ဒ်သိးလၢ ကၠီၣ်တဲၣ်အံၤန့ၣ် ဘၣ်မနုၤလဲၣ် ကၠီၣ်တဲၣ်အီၤဒီး ဒုးလိဘၣ်တၢ်လၢ international ပတီၢ်ညါ နဒုးလိဘၣ်တၢ်ဒီးအမဲရကၤ နထံၣ်လီၤကိးမုၢ်နံၣ်ဒဲး သမူသကိးသ့ၣ်လၢအဝဲ ground အဝဲဒၣ်ပကိးဝဲဒၣ် အကိးဝဲဒၣ်လၢ Cobra မတၤဒ်လဲၣ် တၢ်ဒုးလိသးန့ၣ် အဝဲဒၣ်အမဲရကၤသုးဒီးကၠီၣ်တဲၣ်သုးဒုးလိတၢ်န့ၣ်မ့ၢ်နီၤ တနံၣ်ဘျီပိာ်မးလီၤ. ဒီးလၢသုးထံနာ်က့န့ၣ် ဟဲဒုးတၢ်မးမးလီၤ. ဒီးအမဲရကၤကဘီသုး drone န့ၣ် ဟဲစဲးဝဲဒၣ်တနံၣ်တဘျီခံဘျီပိာ်မးလီၤ လၢအဝဲဒၣ် ကီၢ်ကၠီၣ်တဲၣ်ကီၢ်န့ၣ် ဒီးလၢသုးကလံၤနာ်က့ဒုးလိတၢ် ဒီးအိၣ်ဝဲဒၣ်လၢအဖှဲးစံတဖုတဖုလီၤဆီလီၤအသး ဒီး Cambodia ဒီးတၢ်တအိၣ်နီတမံၤဘၣ် ဒ်သိးပတဲန့ၣ် အသးကလဲၤဒုးလိတၢ်ကလဲၣ် အကဘီယူၤခးတၢ်တအိၣ်နီတဘ့ၣ် အကစၢ်တဲ သးအဲၣ်ဒိးဒုးလိဘၣ်သးတၢ်ဒ်သိးလၢ ထံၣ်ဝဲဒၣ် အဝဲဒၣ်ကၠီၣ်တဲၣ်ဒုးလိတၢ်ဒီးပှၤထံဂုၤကီၢ်ဂၤယဲန့ၣ်မ့ၢ်နီၤ ဒီးလၢအမဲရကၤညါ လၢကီၢ်မုၢ်နုာ်ညါ အဝဲန့ၣ်ကဒုးလိတၢ်ဖဲ Asia ပတီၢ်မးန့ၣ် ဒုးဝဲတန့ၢ်ဘၣ် တၢ်အကဘီယူၤခးတၢ်တအိၣ်နီတဘ့ၣ် ကလဲၤပှ့ၤဝဲဒၣ်စ့တအိၣ်ဘၣ်လီၢ်ကီဝဲ ဘၣ်ဆၣ်သနာ်က့ ပမ့ၢ်က့ၤကွၢ်လၢထံဆၢကီၢ်ဆၢတၢ်ဘၣ်ဂ့ၢ်ဂူာ်န့ၣ် မူတကိးသ့ၣ်န့ၣ် မ့ၢ်ပာ်သူၣ်ပာ်သးန့ၣ် မ့ၢ် follow တၢ်ကစီၣ်န့ၣ် အဝဲဒၣ် Cambodia တဆှၢဘၣ် အပျဲထီၣ်အသုးလဲၤလူၤလီၤ အသုးအအိၣ်စှၤလီၤ ပှၤမ့ၢ်ခးတၢ်မ့ၢ်သံမ့ၢ်လဲၤသးမၤယဲလဲၣ် အသုး reserve တအိၣ်ဘၣ် အသုးအယၢ်ဒီးတအိၣ်ပာ်စ့ၢ်ကီးဘၣ် ဒီးအဝဲကခးဝဲဒၣ်ပှၤကဘီယူၤန့ၣ် ကခးဝဲဒၣ်လၢမဲဖဲး လၢအဝဲဒၣ်ကျိခး drone ဘျီဒ်န့ၣ် ကကဲထီၣ်တကဲထီၣ်ဘၣ် သနာ်က့အဝဲဃုတၢ်အ့ၣ်လိာ်မ့ၢ်နီၤ အဒိ အမ့ၢ်သ့ၣ်ညါလီၤသးအီၤ ယၤဒီးယကဲ baby ယနီၢ်ဆံးဒုး အကဘၣ်စိာ်သး အကဘၣ်ထုးက့ၤသုး ယိၤတဲအီၤဟးထီၣ်ကွံာ်မ့ၢ်နီၤ အခီၣ်ထံးခါန့ၣ် အဝဲတလဲၤထီၣ်အိၣ်ဘၣ်ဖဲကီၢ်ဆၢတီၤန့ၣ် မ့မ့ၢ်လၢယိၤန့ၣ် ယိၤသုးန့ၣ် အိၣ်ဝဲဒၣ်ပိာ်မၤလီၤမ့ၢ်နီၤ လၢလီၢ်ခံအဝဲဟဲဂုာ်န့ၢ်ဝဲဒၣ်အထံဖိကီၢ်ဖိန့ၣ် ဟဲဒိတၢ်ဂီၤဟဲဝဲနုာ်လီၤ အအံၤတဲဝဲဒၣ်အံၤ Cambodia တၢ်ပကဟံးက့ၤအမနုၤမတၤ ပမ့ၢ်တဲအီၤလၢစးထီၣ်တၢ်အ့ၣ်လိာ်မ့ၢ်ဧါ တဆီတဆီဆီဆီ ဖးယံာ်လံတဘျုးလါလံ ဒီး ဒီးတုၤဃီၤဝဲဒၣ်လၢခဲခဲအံၤန့ၣ် အဝဲယိၤသုးမၢဝဲဒၣ် Cambodia သုးန့ၣ် ဟးထီၣ်ဝံၤလၢတၢ်လီၢ်ဝဲန့ၣ် အဝဲသ့ၣ်တဟးထီၣ်ဘၣ် ဒီးဆှၢအါထီၣ်ပယၤဒီးအသုးဟဲဆီလီၤပယၤဒီးအမဲဖဲးကျါလၢတၢ်မဲာ်ညါဒ်သိးပတဲန့ၣ်မ့ၢ်နီၤ အဃိန့ၣ် အဝဲစ့ၢ်ကီးဒၣ် အဒိမ့ၢ်နီၤ အမ့ၢ်သးခးပှၤတၢ်န့ၣ်တမ့ၢ်လၢယိၤခးအီၤကဘျဲဘၣ် သနာ်က့န့ၣ် ယိၤတၢ်လၢယိၤဟီန့ၣ် အဝဲတအဲၣ်တၢ်ဒုးဘၣ် အဝဲမ့ၢ်ခးန့ၣ် ပှၤလၢကဘၣ်နာ်န့ၣ် ထံဖိကီၢ်ဖိကမျၢၢ် ဘၣ်ဆၣ်သနာ်က့ဒီး ဒ်လဲၣ်ဒ်လဲၣ်ပကခိးကွၢ် အတၢ်ဘၣ်ဂ့ၤဂူာ်တခါအံၤ ဒ်သိးယတဲန့ၣ် ပှၤကညီတနီၤနီၤဟဲကးယၤ ဘၣ်ဃးလၢတၢ်ဂ့ၢ်တခါအံၤ ယတဲ ယဆိကမိၣ်သးလၢ အမ့ၢ်ခးမးယကတဲမ့ၢ်နီၤ အဝဲတခးဒံးဘၣ် ယတဲတပိာ်မုၣ်ဘၣ် တုၤလၢအမ့ၢ်ခးလံဘျီဒီး အန့ၣ်မးနတဲမုာ်မ့ၢ်နီၤ မ့ၢ်ခးကလဲၣ် ခးမနုၤခးမတၤ ဒ်သိးပတဲညီနုၢ်တၢ်ဒုးတၢ်ယၤတၢ်ကစီၣ် ဘၣ်ဆၣ်သနာ်က့ဒီးတဟါညါအံၤဒီး ယဟဲတဲန့ၢ်ဝဲဒၣ်လၢဘၣ်ဃးလၢတၢ်အိၣ်သးသ့ၣ်တဖၣ်န့ၣ် ပကကွၢ်စၢၤကွၢ်အလီၤဆီမ့ၢ်အိၣ်ဒီးပကကွၢ်ဒံး အဝဲန့ၣ်ဟဲကဲထီၣ်သးမတၤလီၤ မ့ၢ်ခးန့ၣ် ကဟဲကဲထီၣ်သးလၢဟီၣ်ခိၣ်ကပံာ် တၢ်နီၤထံနီၤကီၢ်ထံဆဲးကီၢ်ဆဲးတဆဲးတလဲဘၣ်သ့ၣ်တဖၣ်န့ၣ် နတၢ်ယတၢ်အဃိန့ၣ် အဝဲကကဲလီၤ ကကဲထီၣ်ဝဲဒၣ်သ့သ့နီၤ ဘၣ်ဆၣ်သနာ်က့ဒ်သိးပတဲန့ၣ် ပထိၣ်သတြီၤဝဲဒၣ် Cambodia ဒီးကၠီၣ်တဲၣ်ဒ်တဘၣ်ဘၣ် တမ့ၢ်လၢပတြၢၤလီၤဆီကၠီၣ်တဲၣ်ဘၣ်မ့ၢ်နီၤ ပတြၢၤလီၤဆီကၠီၣ်တဲၣ်ဘၣ် သနာ်က့န့ၣ် ကၠီၣ်တဲၣ်န့ၣ် အိၣ်ဝဲဒၣ်လၢနီၣ်ဂံၢ် 25 လၢ global rank အပတီၢ်ညါန့ၣ်န့ၣ်ဒီး Cambodia ဒုးတၢ်လၢနီၣ်ဂံၢ် 111 ဒီးပှၤလၢအနာ်န့ၢ်အီၤအိၣ်ဒံး ယဆိကမိၣ်သးလၢ Cambodia န့ၣ် ဖးနာ်န့ၢ်ထံကီၢ်လၢအနာ်န့ၢ်အီၤန့ၣ်အိၣ်ဒံးမ့ၢ်နီၤ အဝဲန့ၣ်လၢပတဲဘၣ်သးတဟါညါအံၤတကဲးတမှဲ ဘၣ်ဃးလၢတၢ်ကစီၣ်တဘိအံၤ ပကွၢ်စၢၤကွၢ်ဆူမဲာ်ညါမ့ၢ်ကခးလိာ်သးတကွၢ်တၢၢ် ကၠီၣ်တဲၣ်ဒီး Cambodia မ့ၢ်ခးလိာ်သးဒီးပကကွၢ်ထံၣ်ဒီးမ့ၢ်မတၤဂၤကနၢၤလဲၣ်န့ၣ်လီၤ. ယကတဲတၢ်ကစီၣ်တဘိလီၤတဟါညါအံၤ စံးဘျုးစံးဖှိၣ်ပှၤကိးဂၤဒဲးလၢဒိကနၣ်တၢ်ကစီၣ်တဟါညါအံၤတဘိအံၤနီၤ ပကထံၣ်လိာ်ကဒီးသးလၢ tomorrow ခဲမုၢ်ဆ့ၣ်ကအုတၢ်ကစီၣ် update သးန့ၣ်လီၤ. ဒီးယကွၢ်တၢ်ကစီၣ် update သးလီၤတိၢ်လီၤဆီတအိၣ်ဘၣ်မ့ၢ်တဟါညါအဃိန့ၣ် ယဟဲဃုထၢဝဲတၢ်ဂ့ၢ်ခိၣ်တီတခါအံၤတဲ ဒီးလၢ မ့ၢ်ဘၣ်ဃးလၢ ဟီၣ်ခိၣ်အဟူးတခါန့ၣ်ဟီဒုး ပှၤသံထီၣ်ဘးဝဲဒၣ်1700ဘျဲၣ်လံမ့ၢ်နီၤ ဒီးပတဲန့ၣ်ဒီး ကၠီၣ်တဲၣ်နာ်က့န့ၣ် ဆှၢလီၤဝဲဒၣ်ကဘီယူၤခံဘ့ၣ်လဲၤဝဲဆူကီၢ်ပယီၤ ဘၣ်ဃးလၢ humanitarian နီၤ ကမျၢၢ်တၢ် တၢ်ဆီၣ်ထွဲမၤစၢၤတၢ်လိၣ်တၢ်လဲၤသ့ၣ်တဖၣ်န့ၣ်မ့ၢ်နီၤ လၢအဝဲန့ၣ် ပထံၣ်ဘၣ်ဒီးထံကီၢ်စ့ၢ်ကီးလဲၤလီၤဝဲဒၣ် တဘျုးဘ့ၣ်ညါကီၢ်သ့ၣ်တဖၣ်န့ၣ် လဲၤလီၤဝဲဒၣ်တၢ်မၤစၢၤဆူ ကီၢ်ပယီၤမ့ၢ်နီၤ ဒီး ယထံၣ်ဝဲဒၣ်အိၣ်တခါဒံးလၢ တၢးလီၤပှီၢ်တဖျၢၣ်ယၤ သမူသကိးသ့ၣ်လၢပှၤတ့ထီၣ်ဝဲဒၣ်တၢးတဖျၢၣ်လၢ ဘီကိးပူၤဖဲအဝဲ အတကဲထီၣ်ဒံးဘၣ်လီၤပှီၢ်တဖျၢၣ်န့ၣ် ခဲကဲအိၣ်ဝဲဒၣ်လၢတၢ်သမံသမိးစ့ၢ်ကီး ဒီးတၢ်ဂ့ၢ်တၢ်ကျိၤ ပှၤတဲဝဲလၢအဂုၤရၣ် တၢးတဖျၢၣ်န့ၣ် တၢ်တ့အီၤန့ၣ်လၢ ဘၣ်ဃးလၢ corruption တၢ်အီၣ် ပမ့ၢ်တဲလၢ corruption န့ၣ် အဒိတၢးတဖျၢၣ်န့ၣ် ပှၤမ့ၢ်ဘၣ်တ့အီၤ ပတဲအဒိမ့ၢ်နီၤ အကကွဲၢ်300န့ၣ် ပှၤအီၣ်ဝဲဒၣ်က့တနီၤဒီး အကကွဲၢ်300န့ၣ် ပှၤကတ့ဝဲဒၣ်ထဲအကကွဲၢ်100 something အန့ၣ်ဘျီန့ၣ် နတၢးတဖျၢၣ်န့ၣ် quality တအိၣ်လၢၤဘၣ် အတဂ့ၤလၢၤဘၣ် ပှၤကတ့လီၤတၢ်ဖိတၢ်လံၤလၢအညးစါအမနုၤမတၤ အပူၤဟိတၢ်ဟိဘျီဒီးန့ၣ် တကျၢၤဘၣ်မ့ၢ်နီၤ ခဲကဲအိၣ်ဝဲဒၣ်လၢတၢ်သမံသမိးအဖီခိၣ် ယကွၢ်ဝဲဒၣ် ဒီးဘၣ်ယၤကၠီၣ်တဲၣ်ဖဲန့ၣ်န့ၣ် တရူးဖဲန့ၣ် အဝဲသ့ၣ်မၤသကိးဝဲဒၣ်ဖုနုာ်သကိးက့ဒီး ပြဿနာကထီၣ်ဝဲဒၣ်ဖးဒိၣ်ညါလၢတၢ်သမံသမိးမ့ၢ်လၢပှၤသံဒီဒူၣ်စ့ၢ်ကီးလၢပှၤလဲၤတ့ဝဲဒၣ်တၢးတဖျၢၣ်န့ၣ်မ့ၢ်နီၤ ဒ်လဲၣ်ဒ်လဲၣ်ပကကွၢ်ဒီးပကတဲနသးလၢလီၢ်ခံန့ၣ်လီၤ ဟါလၢဂ့ၤနၤလၢအိၣ်ဆူၣ်အိၣ်ချ့ကိးဂၤဒဲး တၢ်ဘျုး